ဂီၤနံၤဟါလၢအဂ့ၤ, ယခိၣ်ယနၢ် ယသရၣ်သမါ, ယတံၤသကိး, ဖိမုၣ်ဖိခွါ သူၣ်စၢ်သးဘီၣ်, ဒီးမုၣ်ကမဲဖိဃဲ, တံၤသကိးပှၤလၢယအဲၣ်ခဲလၢာ်လၢဟီၣ်ခိၣ်ချၢ မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. မၤဒိးအီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်, မ့ၢ်သုမ့ၢ်တမၤဘၣ်ဆၣ်နာ်က့ သုကအီၣ်ဘၣ်အါအါန့ၣ် မ့ၢ်တၢ်ဆၢဂ့ၤလၢမုၢ်တဂီၤအံၤဒီးတဟါအံၤလီၤ. မုၢ်တဂီၤအံၤ ယအဲၣ်ဒိးတဲဘၣ်ဝဲဒၣ် ပပှၤကလုာ်ပှၤကညီတၢ်ကရၢကရိ လၢဟီၣ်ခိၣ်ချၢဒီတဘ့ၣ်, တဘျီတခီၣ်န့ၣ် ပကဲထီၣ်ပှၤကညီဘၣ်တၢ်လံၣ်ပှၤလၢပယီၤ, တဘျီတခီၣ်ပကဲထီၣ်ပှၤကညီဘၣ်တၢ်လံၣ်ပှၤလၢပတံၤသကိး, တဘျီတခီၣ်ပကဲထီၣ်ပှၤကညီတၢ်လံၣ်ပှၤလၢတၢ်ကရၢကရိ ပကစၢ်တၢ်ကရၢကရိ, တဘျီတခီၣ်ပကဲထီၣ်ပှၤကညီဘၣ်တၢ်လံၣ်ပှၤလၢပဃိာ်ပဃၢၤ အိၣ်ဝဲန့ၣ်လီၤ. ပသမၢအလီၢ်တအိၣ်ဘၣ် တၢ်ဝဲန့ၣ်လီၤတံၢ်. အဃိန့ၣ် တၢ်လၢမုၢ်တဂီၤယအဲၣ်ဒိးတဲဝဲဒၣ်လၢ တၢ်လၢပမ့ၢ်နၢ်ပၢၢ်မး ပကဘၣ်မၤ, ပမ့ၢ်တနၢ်ပၢၢ်န့ၣ် ထီဘူၣ်တဂ့ၤ, ပမ့ၢ်တနၢ်ပၢၢ်န့ၣ် ထီဘူၣ်တဂ့ၤ. ပမ့ၢ်ကွၢ်လၢလံာ်စီဆှံပူၤန့ၣ် အဝဲန့ၣ် တမ့ၢ်ယကဲထီၣ်ဖိသရၣ်ဘၣ်ဆၣ်န့ၣ် တၢ်ကတိၤန့ၣ် ပမ့ၢ်ကတိၤန့ၣ် ပကဘၣ်တိၤအဒိဃုာ် ဒိဃုာ် အဒိဃုာ်တစဲးဖိ. ဘၣ်မနုၤလဲၣ် ထံကီၢ်ဒီ ထံကီၢ်ကိးဘ့ၣ်ဒဲးန့ၣ် နကွၢ် ထံကီၢ်ကိးဘ့ၣ်ဒဲးန့ၣ် အမ့ၢ်ပၢတၢ်လၢအထံကီၢ်ဒီးပှၤကလုာ်န့ၣ် မ့ၢ်တပၢတၢ်လၢလံာ်စီဆှံဘၣ် ဒီးကီၢ်ခိၣ်ကီၢ်နၢ်သ့ၣ်တဖၣ် ထီၣ်ကီၢ်ခိၣ်ထီၣ်စီၤပၤန့ၣ် အကဘၣ်အၢၣ်လီၤအီလီၤအသးဒီး ကဘၣ်ဖးဝဲလုၢ်တၢ်အၢၣ်လီၤလၢကစၢ်ကလုၢ်ကထါသ့ၣ်တဖၣ်, မ့ၢ်လၢသီခါဒီးသီခါ မ့ၢ်လၢခရံာ်ဖိခရံာ် မ့ၢ်လၢမူစလ့ၣ်ဒီးမူစလ့ၣ် ကဘၣ်အၢၣ်မၤဝဲဒၣ် တၢ်အၢၣ်လီၤအီလီၤတၢ်ဆိၣ်တၢ်ထုသ့ၣ်တဖၣ်လၢ လံာ်စီဆှံလီၤ. လံာ်စီဆှံန့ၣ် တမ့ၢ်ယတဲလၢလံာ်စီဆှံလၢပှၤခရံာ်ဖိလံာ်စီဆှံအအိၣ်နီၤ, လံာ်စီဆှံလၢ တၢ်ဘူၣ်တၢ်ဘါဖဲလဲၣ်တဖုအလံာ်စီဆှံန့ၣ် အဝဲသ့ၣ်ကဘၣ်အၢၣ်လီၤဝဲ ထံကီၢ်တဘ့ၣ်လၢအပၢတၢ်န့ၣ် မ့ၢ်တဲတၢ်ကတိၤလၢအကဘၣ်ပၢလံာ်စီဆှံအတၢ်သိၣ်တၢ်သီအတၢ်ဘျၢမး အဝဲန့ၣ်ထံကီၢ်ဒီးကမုာ် ပှၤဟီၣ်ခိၣ်ဖိကဘၣ်မုာ်ခုၣ်. ဘၣ်မနုၤလဲၣ် ယအဲၣ်ဒိးတဲလၢ ဘၣ်မနုၤဃိယဘၣ်တဲဒ်လဲၣ် ယတဲလၢ တၢ်ဘူၣ်တၢ်ဘါန့ၣ်မ့ၢ်ထံလၢအခုၣ်တခွး, နီၢ်ခိတၢ်ဖံးတၢ်မၤမ့ၢ်ထံလၢအကိၢ်တခွး, ဘၣ်ဆၣ်န့ၣ်အန့ၣ်ယံာ်ဘၣ်ခံခါလၢာ်လီၤ. ထံချီကိၢ် နမ့ၢ်ဘၣ်တၢ်ခုၣ်တၢ်ညၣ်ဂိၢ်ထီၣ်နၤ နအီထံခုၣ်နကမၤတပ့ၢ်ယဘၣ်. တၢ်ညၣ်ဂိၢ်ထီၣ်နၤ ထံချီ နကဘၣ်အီလၢအကိၢ်, အန့ၣ်မးဒီး နဘ့ၣ်န့ၣ်ကဟဲက့ၤမုာ်ထီၣ်က့ၤ တၢ်ချံ တၢ်ချံပတဲလဲၣ်, တၢ်ချံတၢ်ဂၢၢ်ဘၣ်နၤန့ၣ် ဘ့ၣ်ကဟဲက့ၤကလၢာ်ထီၣ်က့ၤ. ဒ်န့ၣ်အသိး နီၢ်ခိတၢ်ဖံးတၢ်မၤန့ၣ် ဖဲတၢ်ဒုးတၢ်ယၤဆၢကတီၢ်န့ၣ် နလဲၤဘါယွၤလဲၤလိလၢတၢ်ဒုးပျီပူၤန့ၣ် နမၤတပ့ၢ်ယဘၣ်. အဝဲန့ၣ် G3 G4 အချံအတရ့နၤဘၣ်. ဒ်န့ၣ်အသိး နတဘါကဒီးဒီးတပ့ၢ်ယဘၣ်. ဘၣ်မနုၤလဲၣ်န့ၣ် ဖဲ တၢ်လၢထံလၢအချံတခွး ဖဲတၢ်ကိၢ်နသး နသးသူထံ တၢ်ကိၢ်နသး နမၤတပ့ၢ်ဘၣ် အဆၢကတီၢ်န့ၣ် အဆၢကတီၢ်န့ၣ် နမ့ၢ်အီလီၤဘၣ်ထံခုၣ်ဖိခုၣ်ခုၣ်တခွးန့ၣ် အဝဲနသးက့ၤမုာ်ဒီး နဂံၢ်နဘါက့ၤထီၣ်က့ၤ တံၤသကိးကိးလီၤလံ. အဘျီန့ၣ် အဂၤတထံၣ် ခီဖျိလၢပအီထံခုၣ်အဃိ ပဂံၢ်ပဘါက့ၤထီၣ်က့ၤ ဒီးပသူၣ်မုာ်သးမုာ်တဂ့ၤ. ဒ်န့ၣ်အသိးလီၤ ဖဲတၢ်ဒုးတၢ်ယၤတချုးဘၣ်ဒံးအဆၢကတီၢ်မ့ၢ်ဂ့ၤ, တၢ်ဒုးတၢ်ယၤဝံၤအဆၢကတီၢ်မ့ၢ်ဂ့ၤ, ဟံၣ်ဖိဃီဖိဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲမ့ၢ်ဂ့ၤ, ဟံၣ်ဖိဃီဖိ ထံကီၢ်တဘ့ၣ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲမ့ၢ်ဂ့ၤ, ဒ်သိးကပူၤဖျဲးဝဲဒီးတၢ်ဘၣ်ဒိဘၣ်ထံးအဂီၢ်န့ၣ် လိၣ်ဘၣ်တၢ်ထုကဖၣ်. အန့ၣ်ထံလၢအခုၣ်တခွး လိၣ်ဘၣ်တၢ်ထုကဖၣ်လၢတၢ် ပမ့ၢ်မၤတၢ်စံးဘျုးစံးဖှိၣ်လၢဟံၣ်ဖိဃီဖိန့ၣ် ပဘၣ်ဘူၣ်ထီၣ်ဘါယွၤ တၢ်ဒ်န့ၣ် ပတဲလၢထံလၢအခုၣ်တခွး. အဃိန့ၣ် ယအဲၣ်ဒိးတဲဝဲဒၣ်လၢအခိၣ်သဲးန့ၣ် တၢ်လၢပတချုးမၤန့ၣ် ပကြၢးဆိကမိၣ် ပကြၢးကွၢ်, ပကြၢးသိသးလီၤတံၢ်လီၤဆဲး. ခိၣ်နၢ်လၢအပၢတၢ်ခဲအံၤမ့ၢ်ပၢတၢ်လၢ အဝဲပတဲပၢတၢ်လၢထံအကိၢ်ဧါ, မ့တမ့ၢ်ပၢတၢ်လၢထံချံဧါ, မ့တမ့ၢ်အပၢတၢ်ဘဲလဲၣ်, မ့တမ့ၢ်အကိၢ်ဆၢကတီၢ်ဒီးကိၢ် မ့ၢ်ချံဆၢကတီၢ်ချံကန့ၣ်ဧါနီၤ. အဃိန့ၣ် မုၢ်တဂီၤဟီန့ၣ် ယအဲၣ်ဒိးတဲက့ၤ ပထံၣ်ဘၣ်ဝဲဒၣ် NUG ထုးထီၣ်လံာ်တဘ့ၣ် ဒီးရၤလီၤဝဲနီၤ. ရၤလီၤဝဲအကျါန့ၣ် အဟ့ၣ်ခီဖျိဝဲပှၤဘၣ်မူဘၣ်ဒါသ့ၣ်တဖၣ်လၢ အနာ်န့ၢ်အီၤဝဲ ပကတဲတၢ်လိၤလၢ ပမ့ၢ်တဲအကါန့ၣ် ဖျါပှၤကတဲကဒီးပှၤလၢ ပတၢ်ထံၣ်တလဲၤဘၣ် ပမၤသကိးဒီးကလုာ်အဂၤတသ့ဘၣ် အတမ့ၢ်ဘၣ်. တၢ်လၢပကြၢးကွၢ်လိန့ၣ်အိၣ်ဒီဒူၣ် ဒ်သိးကလုာ်ဂၤဖဲအိၣ်လၢထံဂၤကီၢ်ဂၤန့ၣ် ကလုာ်ဂၤသ့ၣ်တဖၣ်န့ၣ် အမ့ၢ်တဲအဖု ကညီပှၤဘၣ်ကီဘၣ်ခဲ မဲၢ်လးအူမဲၢ်ရမိၢ် ဒုက္ခသည် အကျါန့ၣ်မ့ၢ် ဘဲကျိၤကျါ အတမ့ၢ်ပှၤကညီ အတမ့ၢ်ကလီၤဝါဒီး လိၣ်ပလဲၤဟံးဝဲလဲၣ်နီၤ မ့ၢ်ဧါ. တဲဝဲသ့ မၤဝဲပၢ ဘၣ်ဆၣ်န့ၣ် အဝဲသ့ၣ်တဖၣ်န့ၣ် အတၢ်ထံၣ်လဲၢ် အတၢ်ထံၣ်ယံၤ သးကညီၤကလုာ်ဂၤ ဟီၣ်ခိၣ်ဒီဘ့ၣ် ဘၣ်တၢ်ဆီၣ်တံၢ်ဆီၣ်ဘၢဝဲလၢဒုၣ်ဒါသုးမီၤစိရိၤသ့ၣ်တဖၣ်အဃိန့ၣ် ပှၤဒုက္ခသည်ဖိသ့ၣ်တဖၣ်အိၣ်တသ့ဘၣ်အဃိ ကဘၣ်ဆူကီၢ်ချၢဒီး အဝဲသ့ၣ်သးကညီၤလဲၤဟံးပှၤ ဟဲက့ၤပာ်ဝဲလၢထံလၢကီၢ်, ဒီးဟဲက့ၤပာ်ဝဲထံကီၢ်ဒီး ပသးကိးန့ၣ်အိၣ်ဒ်လီၤန့ၣ် တၢ်ဝဲအံၤတမ့ၢ်ပကီၢ်ဘၣ် ပသးအိၣ်ကန့ၣ် တမ့ၢ်ဘၣ်. တုၤမုၢ်ဘဲတုၤဘံၣ်န့ၣ် ပသူၣ်ထီၣ်က့ၤပတၢ်အိၣ်မူအသီ ဘျီဒီးပန့ၢ်ဝဲဒၣ် citizen ထံဖိကီၢ်ဖိအလံာ် ဒီးပအိၣ်မူန့ၣ် ပတၢ်ဒုးခွဲးယာ်ပှဲၤသီသီဒီးအဝဲသ့ၣ်လီၤ. အတတဲပှၤလၢနကဲပှၤကညီအဃိန့ၣ် နပှ့ၤကါတန့ၢ်ဘၣ်, အတတဲပှၤနကဲပှၤကညီအဃိ နပှ့ၤဟံၣ်တန့ၢ်, no, နီတစဲးဘၣ်, တၢ်ခွဲးတၢ်ယာ်ပှဲၤတုၤသီသီလီၤ. ဘၣ်မနုၤ အဝဲအ constitution အတၢ်နဲၣ်ကျဲဒီး အပၢတၢ်လၢ အဝဲပမ့ၢ်တဲတၢ်ကတိၤလၢအပၢတၢ်လၢလံာ်စီဆှံအတၢ်ပၢအကျဲအဃိန့ၣ်န့ၣ် တၢ်လၢယတဲဝဲကဝံၤလံနီၤ, လံာ်စီဆှံန့ၣ် တမ့ၢ်ထဲ အဝဲပှၤခရံာ်ဖိဘၣ်, သီခါန့ၣ်အဖီၣ်ဃာ်လံာ်စီဆှံ, အကိးဝဲလံာ်စီဆှံက့လီၤ. အဟီသရၣ်လံာ်သ့ၣ်တဖၣ်န့ၣ် လံာ်ကျါန့ၣ် လံာ်ထူလံာ်ဆ့န့ၣ် လံာ်စီဆှံလီၤ. မိၤၡလ့ၣ်အဖီၣ်လံာ်တဘ့ၣ်န့ၣ် အကိးလံာ်စီဆှံလီၤ. ပှၤကညီဖီၣ်, ပှၤခရံာ်ဖိဖီၣ်လံာ်စီဆှံ, လံာ်စီဆှံဝဲ နတတဲလံာ်စီဆှံသ့ဝဲလဲၣ်, လံာ်ထူလံာ်ယွၤဒီး, လံာ်ထူလံာ်ယွၤလံာ်ဟဲလၢပၢ်ယွၤဒီး နကဘၣ်ကိးလၢအစီဆှံလီၤန့ၣ်နီၤ. နတလဲၤကိးလၢလံာ်စီဆှံ, နကိးလၢ dictionary လိၣ်ဝဲလဲၣ်မ့ၢ်ဧါ. အဃိန့ၣ် အဝဲသ့ၣ်တဖၣ်န့ၣ် ပမ့ၢ်ဘၣ်ကွၢ်ပှၤတၢၢ်န့ၣ် အဲၣ်ပှၤလၢနဃၢၤ, လံာ်စီဆှံန့ၣ်န့ၢ်ဝဲက့ၤ အဲၣ်ပှၤလၢနဃၢၤ. အဃိန့ၣ်န့ၣ် ထံဂၤကီၢ်ဂၤလၢအလဲၤဟံးပှၤလၢ အမဲရကၤမ့ၢ် Canada, Sweden, Norway ခဲလၢာ်န့ၣ် အဝဲသ့ၣ် ပကတဲလီၤထဲတထံၣ်ဖိလီၤ. အပၢထီၣ်လၢလံာ်စီဆှံအဃိန့ၣ် အဲၣ်ပှၤလၢနဃၢၤန့ၣ် အလဲၤဟံးပှၤဘၣ်ကီဘၣ်ခဲဒ်သိးနၤယၤဒီးပဘၣ်ဟဲအိၣ်လံလီၤ. ပမ့ၢ်အိၣ်လၢပဘၣ်ကီဘၣ်ခဲအပူၤန့ၣ် ပခိၣ်ပနၢ်မ့ၢ်ဂ့ၤ, တၢ်ကရၢကရိဖဲလဲၣ်တဖုကဲဝဲတန့ၢ်ဘၣ်. ထဲတမံၤန့ၣ် ထဲတမံၤလၢအဃုန့ၢ်ပှၤကျဲလၢပှၤကဟဲလုၢ်အီၣ်ပှၤဟုသးညါအုၣ် အန့ၣ်ခါဒ်ဃုအသ့, မ့မ့ၢ်လၢအကမၤစၢၤဝဲတုၤလၢပကဘၣ်က့ၤအိၣ်ဒီးဟံၣ်ဒီးဃီဒီး လီၢ်ဒီးကျဲတမၤတန့ၢ်ဘၣ် ခီဖျိတၢ်ဒုးတၢ်ယၤဆၢကတီၢ်အဃိန့ၣ် အဃိန့ၣ် ယအဲၣ်ဒိးတဲဝဲဒၣ် မုၢ်တဂီၤအံၤဟီန့ၣ် တၢ်လံၣ်တၢ်လီကဟဲဘၣ်ပှၤန့ၣ် ပလီၢ်သး လၢတၢ်ကရၢကရိခိၣ်နၢ်မ့ၢ်ဂ့ၤ, လၢပှၤတဖုတကရၢမ့ၢ်ဂ့ၤ, လၢတၢ်ဘူၣ်တၢ်ဘါတကရူၢ်မ့ၢ်ဂ့ၤ, ယအဲၣ်ဒိးဃ့ကညးပလီၢ်သး. ဘၣ်မနုၤလဲၣ်န့ၣ် တၢ်ကလံၤတၢ်ကလီပှၤန့ၣ် အိၣ်မျိုးမျိုး, ယဲလၢယအိၣ်ဟဲက့ၤလံာ် ဘၣ်ဆၣ်န့ၣ်န့ၣ် ယတခဲဘၣ်. ဘၣ်မနုၤအဃိန့ၣ် ယဒွးလၢ အတမ့ၢ်ယတၢ်မၤဘၣ်. ယပာ်ဖှိၣ်မၤသကိးသ့, ဘၣ်ဆၣ်န့ၣ် တၢ်လၢ အကကဲဘျုးလၢယပှၤကလုာ်ဒီတဖုအဂီၢ်ဧါ, တကဲဘျုးဘၣ်, ယဆိကမိၣ်ဝံၤမး, ယဆိကမိၣ် မ့ၢ်တကဲဘျုးလၢယပှၤကလုာ်ဒီတဖုအဂီၢ်ဒီး ယတမၤဘၣ်. မ့ၢ်ကဲဘျုးလၢယပှၤကလုာ်ဒီတဖုအဂီၢ်ဒီး ယမၤလံ. ယတပျ့ၤလၢယကိးတၢ်အိၣ်ဖှိၣ်ဒီးယ ပှၤတဝၢခိၣ်နၢ်ခဲလၢာ်ခဲဆ့ဒီး ပပှၤမၤသကိး ပကြၢးမၤ ပကြၢးစဲ ပကြၢးဆှၢထီၣ် အါတက့ၢ်ပကိးဆိတၢ်အိၣ်ဖှိၣ် ပမၤဆိခိၣ်နၢ်ခဲလၢာ်အတၢ်ဆၢတဲာ်ဝံၤမး တုၤဒၣ်လဲာ်လၢကျိၣ်ဖိစ့ဖိန့ၣ်လၢက့ၤဒ်န့ၣ်လီၤ. အါတက့ၢ်ယမၤကျိၣ်ဖိစ့ဖိန့ၣ် ပဘၣ်သးနီၤလီၤလၢပတံၤသကိးလၢပှၤလၢအလိၣ်ပတၢ်မၤစၢၤန့ၣ် ယကိးဆိပှၤတဝၢခိၣ်နၢ် တၢ်ဘူၣ်တၢ်ဘါခိၣ်နၢ် သူၣ်စၢ်သးဘီၣ်ခိၣ်နၢ် ဒီးပပှၤမၤသကိးဝံၤကျိၣ်စ့ ပကဆၢတဲာ်အကလဲၣ် ပကနီၤလီၤ တုၤလၢတၢ်ဆၢတဲာ်ပလီၢ်လီၤန့ၣ် ပှၤမ့ၢ်သ့ၣ်ညါထွဲဘျီ ကွၢ်နကမၤ ကွၢ်နဆှၢလီၤ, နဆှၢလီၤဒ်န့ၣ်တုၤဒ်န့ၣ် ပှၤတဲနီတမံၤဘၣ် ပှၤနၢ်ပၢၢ်ထွဲ ပှၤသ့ၣ်ညါထွဲ ကမျၢၢ်သ့ၣ်ညါထွဲ, ဒီးနမၤစ့ၢ်ကီးတၢ်န့ၣ် နသးဖှံနသးမုာ်, မ့ၢ်မ့ၢ်လၢနမၤတိကျိတိကျိတဂၤဒီး အဝဲန့ၣ်ပှၤတဲလၢခးတပူၤဘၣ် တပ့ၤဘၣ်. အဃိန့ၣ် မၤကဖဲအပူၤကွံာ်ခံနွံလံ ယဆိကမိၣ် ယတတဲဘၣ်နာ်က့န့ၣ် ယကွၢ် ယထံၣ်ပှၤအါဂၤတဲဝဲ, ပှၤတနီၤနီၤဒ်ထံၣ်ဝဲလၢ တဘၣ်ဘၣ်, တနီၤနီၤဒ်ထံၣ်ဝဲလၢ ကြၢးဝဲ ကြၢးမ့ၢ်ဂ့ၤ တကြၢးမ့ၢ်ဂ့ၤ ယအဲၣ်ဒိးတဲကအံၤ, ယအဲၣ်ဒိးတဲလၢညါခီအစိၤန့ၣ် ယကတတဲသုလၢအဒဲးဖီဘၣ် ယကတဲလၢဖုၣ်ဖုၣ်ဖိလီၤ. ဖဲပှၤလဲၤဃ့ထံ လဲၤဃ့ကီၢ်ဆူကီၢ်လၤဆၢကတီၢ်န့ၣ် ဘၣ်မနုၤအဃိလၢပှၤကညီသ့ၣ်တဖၣ်တလဲၤလဲၣ်. ဘၣ်မနုၤအဃိပှၤကညီသ့ၣ်တဖၣ်တလဲၤလဲၣ်. အီၣ်ဆၣ်လဲၣ် အီၣ်ဆၣ်လဲၣ် ကျဲၤလဲၣ် ကျဲၤလဲၣ် ကျဲၤ ဟဲက့ၤတဲ ကီၢ်ဆၣ်လဲၣ်တဲဝဲဒၣ်လၢပှၤအိၣ်လၢန့ၣ်န့ၣ် တဲဝဲဒၣ်လၢ ပှၤကညီကျါတဟဲနာ်က့န့ၣ် အတူၢ်လိာ်သးလံ သးဆၢထၢၣ်လၢအခၢၣ်စးန့ၣ်န့ၣ်လံ သးဝဲသ့ၣ်သးကဲပယီၤကလုာ်ဒူၣ် သးနီၣ်ဂံၢ်အါကတၢၢ်, အဃိန့ၣ် သးနီၣ်ဂံၢ်အါကတၢၢ်အဃိန့ၣ်န့ၣ် ခဲအံၤန့ၣ် ပဟဲဘျီဒီး ကလုာ်ဒူၣ်အဂၤသ့ၣ်တဖၣ်န့ၣ် တဲဝဲ နလဲၤကွၢ်လၢန အဝဲန့ၣ် ကဆံးကယၣ်ယတတဲဘၣ် ယကတဲလၢပှၤကညီတဖုလီၤ. ပှၤကညီတဲလၢ ပှၤကညီတဲသးလၢဟဲ ဟဲဘျီဒီး နမ့ၢ်န့ၢ်ကီၢ်ဒီး ဟဲက့ၤတုၤတဲပျီပှၤဒီး ပကမၤသကိးဝံၤလီၤ. အီၣ်ဆၣ်တၢ်ကတိၤ အန့ၣ်ယတဲဖၠးလါဒီး ယတဲလၢဖုၣ် ဒီးတုၤ ကီၢ်ပယီၤပှၤဟ့ၣ်လီၤက့ၤတၢ်သဘျ့ဆူအီၣ်ဆၣ်စုလၢကီၢ်ပယီၤဘျီန့ၣ် KNTR ကီၢ်ပယီၤဒီဘ့ၣ်န့ၣ် အီၣ်ဆၣ်မ့ၢ် အီၣ်ဆၣ်မ့ၢ်ဝဲဒၣ်ကဲဝဲဒၣ် ငြိမ်းချမ်းရေးဖခင် အမ့ၢ်ဝဲဒၣ် ထံကီၢ်ခိၣ်နၢ်လၢအလဲၤဃ့တၢ်မုာ်တၢ်ခုၣ် တၢ်လၢတၢ်မုာ်တၢ်ခုၣ်န့ၣ် လဲၤဃ့တဂၤန့ၣ်မ့ၢ်န့ၢ်န့ၣ်န့ၣ် ဒဲအံၤမ့ၢ်နကွၢ် တၢ်လၢတၢ်မုာ်တၢ်ခုၣ်ထံကီၢ်တဘ့ၣ်ပှၤကဟ့ၣ်က့ၤန့ၣ် န background ဘၣ်အိၣ် န background လီၢ်ခံန့ၣ်အိၣ် ကလုာ်ဒူၣ်ခဲလၢာ်အိၣ်လၢနထၢၣ်ပူၤမး နလဲၤဃ့တၢ်သဘျ့နံၤ အက့န့ၣ် ကီၢ်ပယီၤဒီဘ့ၣ်န့ၣ် အပာ်လီၤဝဲအသရၣ်ဖးဃဲၤယၤန့ၣ်လၢ အဝဲ တၢ်မုာ်တၢ်ခုၣ်အပၢ် အလဲၤဃ့တၢ်သဘျ့လီၤ. ပခိၣ်ပနၢ်သ့ၣ်တဖၣ် တပာ်လၢစရီဘၣ်. ဘၣ်မနုၤအဃိလဲၣ်န့ၣ် ယအဲၣ်ဒိးတဲကန့ၣ် အကြၢးစ့ၢ်ကီးန့ၣ်လီၤ. ပပှၤကလုာ် ပပှၤကညီခိၣ်နၢ်သ့ၣ်တဖၣ် ပမ့ၢ်တဲအီၤ အဒိလီၤလၢယစိၤအံၤ ယစိၤအံၤ ယစိၤအံၤ ယတတဲဒ်လၢပှၤဂၤစိၤဘၣ်. ယစိၤအံၤန့ၣ် ပတၢ်ကရၢကရိဖးဒိၣ်, ပတၢ်ကရၢကရိဘၣ်တၢ်ပာ်လုၢ်ပာ်ပှ့ၤပှၤ, ပတၢ်ကရၢကရိပ register လၢပဒိၣ်ဝံၤလံ, ပမၤသကိးဒီးပဒိၣ်လံ. ပမ့ၢ်ကိးတၢ်အိၣ်ဖှိၣ်န့ၣ် ပှၤလၢအထီၣ်ဆၢထီၣ်လဲၤလိၤလီၤ. ပှၤလၢအတထီၣ်ဘၣ်ကျါတထီၣ်ဘၣ်လီၤ. တဲဝဲဒၣ် ထီၣ်ဟီ နမ့ၢ်ဝံၤဒီး အဝဲပဝံၤလီၤ. အနာ်ဝဲတုၤလၢန့ၣ်ညါ. ယအဲၣ်ဒိးတဲကဲ နတဲလီၤန့ၣ်ဘၣ် ပှၤကညီကိးဂၤဒဲးန့ၣ် တဘျီတခီၣ်န့ၣ် အလံာ်တၢ်သ့ အလီၢ်တၢ်သ့ တဘၣ်နၢ်တဂ့ၤ နၢ်နၢ်ကၠိတဂ့ၤ. အတထံၣ်ကတဲ okay နထီၣ်ဟီ, နထီၣ်တၢ်အိၣ်ဖှိၣ်ဘၣ်ဝံၤလီၤ တဲဘၣ်ယၤ ယမၤထွဲဝံၤလီၤ. ကဲ နမ့ၢ်ယါပှၤထီၣ်တၢ်အိၣ်ဖှိၣ်ထီၣ်န့ၣ် ထီၣ်ဝဲက့ၤတုၤပူတတဲပျဲလၢနတၢ်နီတမံၤ တတဲလၢနဘျီန့ၣ် နသးလဲၤနၢ်ဟူဘျီ, နသးလဲၤကနၣ်ကလီၤ နသးမၤဂ့ၤကလီၤ. ဒ်န့ၣ်အသိး ဖဲအီၣ်ဆၣ်လဲၤ အီၣ်ဆၣ်န့ၣ် အဒုးတၢ်ကန့ၢ်တၢ်သဘျ့အဂၤဒုးတၢ် တမ့ၢ်အဒုးထံပယီၤ ပှၤကညီကဆံးကယါသံ ပှၤကညီနကွၢ်နက့ၤကွၢ်လၢ အဝဲ တၢ်စံၣ်စိၤတဲစိၤလၢ YouTube မ့ၢ်ဂ့ၤ Google မ့ၢ်မး ပှၤကညီတပျ့ၤလဲၤလိၤဒီး အကတၢၢ်ကတၢၢ် ပှၤကညီကီၢ်တန့ၢ်ခီဖျိသးလၢ ပှၤလဲၤဟံးလဲၤကီၢ် ပှၤလဲၤတဲတၢ်ဆၢဒီး ပှၤကညီန့ၣ်တလဲၤဘၣ်. ယအဲၣ်ဒိးတဲပှၤခိၣ်ပှၤနၢ်လၢပျၢၤသ့ၣ်တဖၣ်န့ၣ် ဘၣ်မနုၤဃိတလဲၤ မ့ၢ်အဖဲအခုဃီလဲၤတချုးအီၤဧါ, မ့ၢ်အဆှုၣ်တၢ်ဃီလဲၤတချုးအီၤဧါ, မ့တမ့ၢ်ဟီမ့ၢ် အမၤအီၣ်မုၢ်ကျိၤဝဲၤကွာ်ဃီလဲၤတချုးအီၤဧါ, ဘၣ်မနုၤဃိလၢဘၣ်မၢညီ ပယီၤတဖုလဲၤဒီးအဝဲတၢ်တီခိၣ်ရိၣ်မဲအီၤလဲၣ်. လၢခံဘျီမး ပသ့ၣ်ညါက့ၤလၢအါ တဝဲဒုးအီၣ်ဆၣ်က့ၤမၤတဘၣ်လၢၤဘၣ်ဘျီမး ဆၢထၢၣ်ဃီပှၤလွံၢ်ကလီၢ်ဘျဲၣ်ဃ့ဒီး ကညီတဘၣ်ပယီၤတဘၣ် နတလိၣ်ဃ့အဖဲပှၤလဲၤဃ့တၢ်မုာ်တၢ်ခုၣ် တဘျီဃီန့ၣ် နတဒါလီၤနကစၢ်ကီၢ်တက့ၢ်န့ၣ် ဝ့ၢ်ဖဲန့ၣ်ဒီး မ့မ့ၢ်လၢယစိၤယတၢ်ဆိကမိၣ်ခံတဂၤမ့ၢ်နီၤ တလိၣ်ပယီၤ, ပယီၤမၤသ့နမၤသ့ဒီး နမဲာ်ချံခံတိာ် ကစၢ်ယွၤတ့နၤဒ်သိးသိး ကစၢ်ယွၤတ့နမဲာ်ချံခံတိာ်ကိာ်ပူၤ နၢ်ပူၤစုဒ့ဒ်သိးသိးဒီး ဘၣ်မနုၤလၢနဘၣ်အိၣ်ဒံးပှၤဖးလၢ် ခီပညီတအိၣ်ဘၣ်. အဃိန့ၣ်ခဲအံၤန့ၣ် တၢ်လၢယကတဲတခါန့ၣ် အတတုၤဒံးဘၣ်ဒံးဘၣ်အဃိန့ၣ် ယသကိး ခဲအံၤတၢ်လၢယအဲၣ်ဒိးတဲကဒီးအသီတခါန့ၣ် မင်းအောင်လှိုင် အသုးမုၢ် အိမ်စောင့်အစိုးရ အကိးဝဲလၢ ပဒိၣ်ခီဟံၣ်ကျါန့ၣ် အိမ်စောင့်အစိုးရကျါန့ၣ် အဝဲသ့ၣ်အဲၣ်ဒိး register အသးလၢပဒိၣ်လဲၤလိၤလီၤ. နန့ၣ်သုးတဖုန့ၣ် လဲၤပာ်ပနီၣ်လၢပဒိၣ်ဘူးဧါ. ဟီၣ်ခိၣ်ချၢဒီဘျၢၣ်မးတကွၢ် မဲာ်ခ့န့ၣ် က့ပယီၤ က့ယိၤတမၢဘျဲၣ် က့ပယီၤတကလးလံ လၢအပူၤကွံာ်န့ၣ် က့ယိၤခံမၢ ပှဲၤပီၢ်လီၤ က့ယိၤခံမၢယဲၢ်ပီၢ် က့ပယီၤတကလး အခဲက့ယိၤတမၢဘျဲၣ်လီၤ. နပဒိၣ်သးက register သး နပဒိၣ်နတီၢ်ဒီးဘူးဧါ. နသုးမီၤစိရိၤပဒိၣ်က register သး ဟးခးသံထံဖိကီၢ်ဖိကိးမုၢ်နံၤ ဟးမၤတရီတပါထံဖိကီၢ်ဖိ အီၣ်ဟုၣ်မၤဂီၤ ဒီးတဲ internet ကယၤ ပဒိၣ်ကန့ၣ်ဖုနပာ်ဂံၢ်ပာ်ဘါဒီးဘူးဧါ. Okay မ့ၢ်တဘူးဘၣ်ဒီး ဟဲထီၣ်ဝဲသီတဖုကိးလီၤသးလၢ NUG, NUG နာ်က့န့ၣ် အဒ်သိးလီၤအသးလၢဟံးတၢ်သဘျ့လီၤ. ယကတဲသု NUG နာ်က့န့ၣ် ပထီၣ်ခါ ပမၤသကိးတၢ်ဒီးသ့, ပဟ့ၣ်ဂံၢ်ဘါသ့, မ့ၢ်လိၣ်မ့ၢ်ဆွံ မ့ၢ်လိၣ်မ့ၢ်ပဖီန့ၢ်အီၤမ့ၢ်သ့ အဝဲသ့ၣ်န့ၣ် က register သးလၢပဒိၣ်လီၤ. နန့ၣ် ပဒိၣ်တဖုလၢ NUG န့ၣ် က register သးလၢပဒိၣ်န့ၣ် ယအဲၣ်ဒိးတဲသု တၢ်လၢထံကီၢ်ပဒိၣ်က register သး constitution ကဘၣ်ဟဲလီၤဆိ, တၢ်သိၣ်တၢ်သီကဘၣ်ဟဲလီၤဆိ. တၢ်သိၣ်တၢ်သီလၢအမ့ၢ်ဝဲဒၣ် ကီၢ်ခိၣ်အမူဒါ, ကလုာ်ဒူၣ်အမူဒါ, ကလုာ်ဒူၣ်တၢ်ခွဲးတၢ်ယာ်, ဘျီန့ၣ် အဝဲန့ၣ် နီၢ်တဂၤတၢ်ခွဲးတၢ်ယာ်, တၢ်သိၣ်တၢ်သီသ့ၣ်တဖၣ်န့ၣ် တၢ်ကဘၣ်ထုးထီၣ်လီၤတံၢ်လီၤဆဲး constitution တုၤလၢထံဖိကီၢ်ဖိခဲလၢာ်တူၢ်လိာ်သ့လံမး ပကဒုးဒီးပဒိၣ်တဖုန့ၣ်သ့, ပဘၣ်စဲမ့ၢ်စဲဘူး. အခဲန့ၣ် NUG ပဒိၣ်စ့ၢ်ကီး အဝဲကကဲထီၣ်ပဒိၣ်အဂီၢ်န့ၣ် နဆိကမိၣ်န့ၣ် အလဲၤမၤထဲအကစၢ်ဖှဲးသ့ဧါ. အကဘၣ်နုာ်လီၤ ကဘၣ်ကွဲးလီၤလံာ်လၢထံဂၤကီၢ်ဂၤ တၢ်ကရၢကရိတဖုအဖု တၢ်ဘူၣ်တၢ်ဘါတဖုအဖုလၢ ပကဘၣ်စဲပမံၤ ပစဲပမံၤဘျီန့ၣ် အဝဲအလံာ်ဘၣ်ကထီၣ်ဆူ ဘီမုၢ်စၢဖှိၣ်ကရၢ လၢ UN ဂၤ မ့ၢ်တုၤလၢအထီၣ်ဖဲန့ၣ်ဘျီဒီး အမ့ၢ်ထီၣ်ဖဲန့ၣ်ဘျီဒီး ပှၤကကွၢ်လီၤဝဲအီၤ, ပှၤစဲမံၤကဆ့ၣ်အိၣ်, ပှၤကညီအိၣ်, တၢ်န့ၣ် ပှၤကညီပတဲအဒိ ပှၤကညီတၢ်လံၣ်အီၣ်ညီကတၢၢ်လီၤ. မုၢ်ထီၣ်ဟူထီၣ်န့ၣ် နၢ်တပံနၢ်တပၢၢ် တဖးလံာ်ဖးလဲၢ်မုၢ်နီၢ်နီၢ် တဃုသ့ၣ်ညါတၢ်ဂ့ၢ်တၢ်ကျိၤမုၢ်နီၢ်, ပှၤပတဲစဲမ့ၢ်စဲနၤ စဲလၢခံဘျီသ့ၣ်ညါလၢအကမၤအိၣ်ဘၣ်လီၤဂ့ၤ, မၤပ့ၤဘၣ်. အဃိန့ၣ် ပတဲအဆိတၢ်န့ၣ် ပှၤကညီလီၤ ယမ့ၢ်ပှၤကညီအဃိသတး မ့ၢ်ပာ်လံ ကဆ့ၣ်ကယါပာ်လံ. အဃိန့ၣ် ပှၤကွၢ်လီၤတံၢ်ကီး အီ ယဖုန့ၣ် ပှၤကလုာ်ဒူၣ်လၢအလီၢ်ခံအိၣ်ဒီဒူၣ်မးဧါ, ပှၤစဲမံၤဒီဒူၣ်မးဧါ, ကီၢ်ချၢကီၢ်ပူၤစဲမးဧါ. အဃိန့ၣ် တၢ်တဖုဘၣ်ပာ်ပနီၣ်ပဒိၣ်လီၤ. ခီဖျိလၢယစဲယမံၤအဃိ ခီဖျိနစဲယမံၤလၢတၢ်ကရၢကရိခၢၣ်စးအဃိ တၢ်တဖုဘၣ်တၢ်ပာ်ပနီၣ်ပဒိၣ်လံ. ကဲတၢ်ပာ်ပနီၣ်ပဒိၣ်လံဝံၤလံန့ၣ် ဒ်သိးယတဲပကအ constitution တၢ်သိၣ်တၢ်သီန့ၣ် အကွဲးလီၤဃာ်ဝဲလံဧါ, ကညီတဘၣ်ပယီၤတဘၣ်န့ၣ်အိၣ်လံဧါ. ဖဲ NUG န့ၣ် ပဒိၣ်ဆၢန့ၣ် ပပှၤကညီကီၢ်န့ၣ် ဘၣ်တၢ်ဟ့ၣ်က့ၤပှၤ, မ့တမ့ၢ်တၢ်ကဒုးပၢဂ့ၤပှၤ, မ့တမ့ၢ်တၢ်က့ၤဝဲတၢ်ခွဲးတၢ်ယာ် ပယီၤတဘၣ် ကညီတဘၣ်ဒ်ပဃ့တ့ၢ်လၢ အဝဲ လၢန့ၣ်ဝ့အစိၤ, သးရွှ့အစိၤ, ဒီးမ့ၢ်အီၤလဲၣ်အစိၤအံၤန့ၣ် အကဟ့ၣ်ပှၤ, မ့ၢ်ပှၤဒီးနစဲနမံၤတကမၣ်ဘၣ်. နာ်က့န့ၣ် နစဲနမံၤဝံၤဒီးပဒိၣ်တဖုကဲထီၣ်ပဒိၣ်လံ အဆၢကတီၢ်ဘၣ်န့ၣ် ကညီတဘၣ်ပယီၤတဘၣ်ဒီးနတန့ၢ်က့ၤက့ၤ နတၢ်ခွဲးတၢ်ယာ်နကအီၤဒီးနတပၢဘၣ်က့ၤက့ၤ, ဒီးနမ့ၢ်တန့ၢ်နီတဘိလိာ်နစဲနမံၤဧါ. အဝဲန့ၣ်နၢ်ပၢၢ်အီၤ, တမ့ၢ်လၢပမၤသကိးဒီး အဝဲသ့ၣ်တသ့တမ့ၢ်ဘၣ်, ပမၤသ့ကျဲဒီဒူၣ်, ဖီၣ်လီၤစုမၤသကိး ဖီၣ်ကျိခး ခးလီၤပှဲၤသုးမီၤစိရိၤဖု သုတဒ့တဒါတုၤလၢအပျီကၠီဖဲလ့န့ၣ်, မ့ၢ်အီၤလဲၤသံကၠီဒီးဖိဒီးမါဒီး ပှၤဖိကၠီဖဲလ့ ဝံၤလံ ကၠီလံ တၢ်ဒိၣ်ပျါလံ ပျါလံန့ၣ် ပကဒုးအိၣ်ထီၣ်က့ၤပဒိၣ်တဖု, ကဲပဒုးအိၣ်ထီၣ်တဖု မ့မ့ၢ်ဂ့ၤလၢ KNU မ့ၢ်ဂ့ၤ မ့မ့ၢ် NUG မ့ၢ်ဂ့ၤ, ပကဘၣ်ဒုးအိၣ်ထီၣ်ဆိဝဲဒၣ် တၢ်သိၣ်တၢ်သီ, တၢ်သိၣ်တၢ်သီန့ၣ်တလီၤဘၣ်န့ၣ် ပြဿနာထီၣ်လီၤ. ဒၢးန့ၣ်နဂၢၤလၢကရၢၢ်န့ၣ် ထးဆှုၣ်န့ၣ် ဝးဃ့န့ၣ် ဆၣ်ဖိကီၢ်ဖိန့ၣ်, ပှၤကညီနဂၢၤလၢဂၢၤတန့ၢ်ဘၣ်, နဘၣ်ဂၢၤလၢတၢ်သိၣ်တၢ်သီ ဒ်န့ၣ်အသိးတၢ်ကရၢကရိတဖုန့ၣ် ကကဲထီၣ်ဒီးကဂၢၢ်ကကျၢၤဝဲန့ၣ် အတၢ်သိၣ်တၢ်သီအ constitution ကဘၣ်ကီဃဲဒဲး, ပှၤကညီတၢ်ကရၢကရိလၢဟီၣ်ခိၣ်ချၢဒီတဖျၢၣ်, ဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ, သုတၢ်ကရၢကရိဖဲလဲၣ်တဖုန့ၣ် မ့ၢ်တအိၣ်ဒီး constitution မ့ၢ်တအိၣ်ဒီးတၢ်သိၣ်တၢ်သီဘၣ်န့ၣ် တၢ်ကရၢကရိဝဲန့ၣ် အတခၢဘၣ်, အတခၢဘၣ် automatic လီၤပှီၢ်လီၤ. မုၢ်တနံၤန့ၣ်လဲၤ မုၢ်ထီၣ်တကျိၤမုၢ်နုာ်တကျိၤလီၤ. အဝဲန့ၣ်လၢ community အပတီၢ် ယအဲၣ်ဒိးတဲ, တၢ်လၢ community ဖဲလဲၣ်တဖုန့ၣ် သုမ့ၢ်ဒုးအိၣ်ထီၣ် community န့ၣ် တၢ်သိၣ်တၢ်သီဆီလီၤ. ကရၢခိၣ်န့ၣ် ကရၢခိၣ်မူဒါ, ကရၢခိၣ်ခံမူဒါ, နဲၣ်ရွဲၣ်မူဒါ, ဆီလီၤမ့ၢ်ဝံၤဘျီန့ၣ် ဆီလီၤတၢ်သိၣ်တၢ်သီ, ကရၢခိၣ်တၢမ့ၢ်အီၣ်ကျိၣ်အီၣ်စ့, ကရၢခိၣ်ခံမ့ၢ်အီၣ်ကျိၣ်အီၣ်စ့, ကဘၣ်တၢ်စံၣ်ညီၣ်ကဲ ကဘၣ်အိၣ်ဒံး ကဘၣ်အိၣ်လၢဃိာ်ပူၤကဲအံၤ, ကဘၣ်တၢ်ထုးဂီၤတဘျီဃီကဲအံၤန့ၣ် တၢ်သိၣ်တၢ်သီကဘၣ်လီၤ. အန့ၣ်မးတၢ်ကရၢကရိကကျၢၤ, အခဲအံၤန့ၣ် ပဒိၣ်လၢ NUG န့ၣ် ဘီမုၢ်စၢဖှိၣ်တပာ်ပနီၣ်ဒံးဘၣ်, မ့ၢ်အီၤလဲၣ်ဒီး အဝဲသ့ၣ်ဒုးလိာ်သးခးလိာ်သး တတူၢ်လိာ်ဘၣ်, လၢအကျါဝဲပတနၢ်ပံနၢ်ပၢၢ်ပလဲၤစဲလီၤပမံၤန့ၣ် ပမၤကမၣ်တၢ်သ့, ပမ့ၢ်စဲစဲ တဂၤ ပြဿနာမ့ၢ်ထီၣ်နကစၢ်လဲၤစ့တဂၤ, တဘၣ်မၤလၢတၢ်ကရၢကရိအန့ၣ်တဂ့ၤ. ဘၣ်မနုၤအဃိလၢယဘၣ်တဲဒ်လဲၣ်န့ၣ် ယဘၣ်အံၤလၢယတၢ်ကရၢကရိလၢဟီၣ်ခိၣ်ချၢဒီဖျၢၣ် ကကမၣ် တမ့ၢ်လၢပမၤသကိးဒီး NUG တသ့ဘၣ်တမ့ၢ်, မၤသကိးသ့ဒီဒူၣ်, ကျဲဒီဒူၣ်လၢပကဘၣ်မၤသကိး, ဘၣ်ဆၣ်န့ၣ်လၢအဝဲကဘၣ်ကဲထီၣ်ပဒိၣ်ဒီး ပကဘၣ်ဟ့ၣ်ထွဲအီၤခံန့ၣ် အမၤခါဆဲး အဝဲဒီးယၤအပ့ယူၢ်ဘၣ်အိၣ်, ခီဖျိလၢနၤန့ၣ်မ့ၢ်ကဲထီၣ်ပဒိၣ်န့ၣ် ဟီၣ်ခိၣ်တက့ၢ်နဘၣ်ဟ့ၣ်က့ၤယၤဒီး နတူၢ်လိာ်ဧါ, မ့ၢ်တူၢ်လိာ်ယကစၢ်ယမံၤ ခီဖျိလၢနၤဒီးအဒီတံၤဒီသကိးလီၤ NUG ဒီးခဲန့ၣ်ဒီး ခီဖျိလၢနၤန့ၣ် နမ့ၢ်ကဲထီၣ်ပဒိၣ်န့ၣ် ကညီကီၢ်နကဟ့ၣ်ဝဲ, စဲလီၤမံၤဘျီဃီက့ၤ နကဘၣ်စဲ, အမ့ၢ်တဲပက့ၤ မ့ၢ်က့ၤဝဲက့ၤပစဲလံ ပြး NUG ပ support လၢဟီၣ်ခိၣ်ဒီဘ့ၣ်လီၤ ဆဲးထူ, တုၤလၢအကဲပဒိၣ်ထံး ပကညီကီၢ်န့ၣ်န့ၣ်ဘျီဃီန့ၣ် ပမၤဝဲသု မ့ၢ် အဃိန့ၣ် ပပှၤကလုာ်ပှၤကညီသ့ၣ်ဧၢ, ယအဲၣ်ဒိးတဲတခါ, ယအဲၣ်ဒိးတဲသုတခါ, ယအဲၣ်ဒိးတဲသုတခါ, တၢ်လံၣ်ပှၤတၢ်လီဝဲညီဒိၣ်မး, ပလီၢ်သး, တဘျီတခီၣ်လၢပပှၤကလုာ်ကဒဲကဒဲလီဝဲ, တဘျီတခီၣ်လၢပတံၤသကိးမၤသကိးအလီဝဲ, တဘျီတခီၣ်တံၤသကိးပီၣ်လီၤခံန့ၣ် ယီၢ်တ့ၢ်ပခီၣ်ဖံးအိၣ်ဒံး ပလီၢ်သး, အဃိန့ၣ် လံာ်လဲၢ်ဟဲလၢတၢ်ချၢမ့ၢ်ဂ့ၤ, လံာ်လဲၢ်ဟဲလၢတၢ်ဃ့တၢ်တိစၢၤမၤစၢၤမ့ၢ်ဂ့ၤ, အိၣ်ဒီးတၢ်လံၣ်တၢ်လီအိၣ်စ့ၢ်ကီး, လံာ်လဲၢ်ဟဲလၢ တၢ်စဲမံစဲသးလၢတၢ်ချၢမ့ၢ်ဂ့ၤ, အိၣ်ဒီးတၢ်လံၣ်တၢ်လီကပာ်စ့ၢ်ကီး, ပလီၢ်သး, တၢ်ကရၢကရိကိးဖုဒဲး, တၢ်ဘူၣ်တၢ်ဘါကိးဖုဒဲး, ပလီၢ်သး, ပတချုးပကမၣ်န့ၣ်, တချုးဆ့ၣ်နီၤန့ၣ်, ယူၢ်လီၤဆိခီတက့ၢ်. တချုးကတိၤဒံးဘၣ်န့ၣ်, တဘၣ်ယူၢ်လီၤဆိထီၣ်ဘဲထံတဂ့ၤ. အဃိန့ၣ် ယအဲၣ်ဒိးတဲကလီၤ, ပပှၤကညီန့ၣ် ပဘၣ်တၢ်လံၣ်တၢ်လီအဘျီအါလံနီၤ. ပမၤသ့, တၢ်ကရၢကရိဖဲလဲၣ်ဘုဂ့ၤလဲၣ် တၢ်ဘူၣ်တၢ်ဘါလဲၣ်မၤသ့. တၢ်တခါလၢပကမၤဝဲဒၣ်လၢ ခီပညီ ပမ့ၢ်ဘၣ်ထီၣ်ခးမ့ၢ်အီၤလဲၣ်မ့ၢ်ဂ့ၤ, ပမ့ၢ်ဘၣ်ထီၣ်ခး KNU, မ့ၢ် KNU ဒီးပတၢ်ကရၢကရိလီၤ, ပအဲၣ်လၢာ်သးလီၤ, ပတအဲၣ်ဒိးတဲအါဂၤဘၣ်. မ့မ့ၢ်လၢ NUG မ့ၢ်ဂ့ၤ, အဝဲသ့ၣ်အတၢ်လံၣ်အလဲၢ်ပဟဲန့ၣ် ပမ့ၢ်ပှၤမၤသကိးတၢ် ပမ့ၢ်ကလုာ်ဒူၣ် ပဘၣ်ကွၢ် ပဘၣ်ဖးတၢ် ပဘၣ်ဟ့ၣ်ဂံၢ်ဘါ, ဘၣ်ဆၣ်န့ၣ်န့ၣ် တၢ်တခါလၢပကဘၣ်စဲမံမ့ၢ်ဂ့ၤ ပဘၣ်မၤမနုၤန့ၣ် ပမၤတဂၤတသ့လၢၤဘၣ်. ပဘၣ်ကိးဝဲဒၣ် ပကီၢ်တဘ့ၣ်လၢပအိၣ်ပူၤ တၢ်ကရၢကရိခဲလၢာ် ကီၢ်တၢ်အိၣ်ဖှိၣ်, ကီၢ်တၢ်အိၣ်ဖှိၣ်ဘျီ တဲနၢ်ပၢၢ် တဲနၢ်ပၢၢ်မး ရှင်းပြအောင်, ရှင်းပြအောင် လၢလံာ်တဘ့ၣ်အဖီခိၣ်န့ၣ် မတၤကွဲးလဲၣ်. ကဲ, ပှၤလၢအကွဲးလံာ်ဝဲန့ၣ်န့ၣ် ဒ်သိးယ community ကနၢ်ပၢၢ် အဝဲကဘၣ်ဆၢထၢၣ်ကတိၤတၢ် ကဘၣ် represent အလံာ်တဘ့ၣ်န့ၣ် အဝဲတဲဝဲ ခီဖျိလၢအဝဲတဲအဃိန့ၣ် ဖးဝဲဆူၣ်ထီၣ်က့ၤ သုတဘၣ်မ့ၢ်လၢအဝဲသူအီၤနၤတဂ့ၤ, အဝဲမၢနတဲဒီး နက့ၤတဲနပှၤတဝၢ, နပှၤတဝၢတဲလီၤဘျီ ပှၤမ့ၢ်သံကွၢ်နၤနဖံးတဘၣ်ဘၣ်, ပှၤမ့ၢ်တဲတၢ်ဒီးနကွၢ်တမုာ်ဘၣ် အကန့ၣ်တသ့ဘၣ်, တသ့လ့တက့ၢ်ဘၣ်. တၢ်လၢပကဲထီၣ်ပှၤဘၣ်မူဘၣ်ဒါလံန့ၣ် ပမၤတၢ်တဂၤတသ့ဘၣ်. နီၢ်ကစၢ်ခဲလၢာ်ဒီတဂၤန့ၣ် အလုၢ်အပှ့ၤအိၣ်ခဲလၢာ်လီၤ. ခိၣ်သးဃံ, ပှၤပာ်နၤလၢခိၣ် နကဘၣ်ဆိကမိၣ်န့ၢ်တၢ်, ပှၤပာ်နမဲာ်ချံကဘၣ်ထံၣ်ကၠိတၢ်, နၤကဘၣ်နၢ်ဟူပှၤကိးဂၤဒဲးအတၢ်စံးတၢ်ကတိၤ, စုဒ့ခီၣ်ဒ့ဘၣ်မၤတၢ်, ထးခိၣ်တဲတၢ် ခီၣ်ဒ့ကဘၣ်လဲၤ, ထးခိၣ်တဲတၢ် စုဒ့ကဘၣ်လဲၤမၤ body ဒီတဂၤန့ၣ် အလုၢ်အပှ့ၤအိၣ်, ခိၣ်သူတဘိဒၣ်လဲာ်န့ၣ် အလုၢ်အပှ့ၤအိၣ်, ဒီသဒၢမုၢ်, ဒီသဒၢတၢ်ဆူးတၢ်ဆါ, ဒီသဒၢတၢ်လၢအကဟဲဘၣ် body တဂ့ၤတဝါသ့ၣ်တဖၣ် ဒီသဒၢဝဲ, ဒီးခိၣ်သူမ့ၢ်စ့ၢ်ကီးတၢ်ဃံတၢ်လၤတခါလၢနခိၣ်သူအိၣ်မး နဒိၣ်တၢ်ဂ့ၤထီၣ် အဃိန့ၣ် ကီၢ်တဘ့ၣ်အပူၤ ပှၤကညီတဂၤမ့ၢ်ဂ့ၤ, ကီၢ်တဘ့ၣ်အပူၤတၢ်ကရၢကရိဖုမ့ၢ်ဂ့ၤ ယအဲၣ်ဒိးတဲသု လၢခံကတၢၢ် တၢ်ကရၢကရိဖဲလဲၣ်တဖုလဲၣ် မ့ၢ်ဟဲမၢသုန့ၣ် ပလီၢ်သး မၤသကိး လၢတၢ်ကရၢကရိအက့ၢ်အဂီၤ constitution တၢ်နဲၣ်ကျဲ, တၢ်သိၣ်တၢ်သီတၢ်နဲၣ်ကျဲအိၣ် တၢ်ကရၢကရိတဖုဖုန့ၣ် လဲၤအီၤဒ်န့ၣ် လၢတၢ်ကရၢကရိတဖုတဖုအတၢ်နဲၣ်ကျဲ မ့ၢ်သုမ့ၢ်တလဲၤဘၣ်န့ၣ် အန့ၣ်ကမၣ် ဒီးခံထံၣ်တထံၣ် ဒူဖိသဝီဖိတဂၤဒၣ်လဲာ် ကီၢ်တဘ့ၣ်လၢနအိၣ်ပူၤဒၣ်လဲာ် အမ့ၢ်တမၤသကိးဒီးနတၢ်ကရၢကရိမ့ၢ်ဂ့ၤ, အမ့ၢ်တပာ်ဃုာ်ပာ်ဂီၢ်မ့ၢ်ဂ့ၤန့ၣ် အမ့မ့ၢ်ပှၤကညီဖိန့ၣ် နပဲာ်ဝဲအီၤတသ့ဘၣ်. အဝဲအမံၤအိၣ်လၢစရီပူၤ အ population နီၣ်ဂံၢ်ပာ်စ့ၢ်ကီး, ဒီးဖဲအတၢ်ထံၣ်အတၢ်ဆိကမိၣ်အတၢ်တဲစ့ၢ်ကီးန့ၣ် ဘၣ်မ့ၢ်ဂ့ၤတဘၣ်မ့ၢ်ဂ့ၤ နဘၣ်ကနၣ်, နဘၣ်ကနၣ်, မ့ၢ်တဘၣ်ဘၣ်ဒီး တၢ်ခါဒုးတဘၣ်ဒီးဝါဘၣ်, မ့ၢ်ဘၣ်ဒီး နဘၣ်ဟံးန့ၢ်အတၢ်, မ့မ့ၢ်လၢတၢ်ကရၢကရိကဒဲကဒဲကွၢ်လီၤမဲာ်လၢယၤဒူန့ၣ်သိး တၢ်တထံၣ်ဒ်ကဘၣ်ဒိယပှၤကလုာ်ဒီတဖုလီၤဒီး အဝဲန့ၣ်နဘၣ်ဆဲးထူဘျီဃီလီၤ, နဘၣ်ခီၣ်ဆၢလီၤ, နတဘၣ်ဟ့ၣ်ရှူဘၣ်, နတဘၣ်အါနၤလၢၤဘၣ်, ပှၤတဂၤတဂၤန့ၣ် နဘၣ်အါနၤဘၣ်. မ့မ့ၢ်လၢပှၤတၢ်ဟ့ၣ်ကူၣ်ဟ့ၣ်ဖး နကမျၢၢ်ဖိတဂၤဟ့ၣ်ကူၣ်ဟ့ၣ်ဖးနၤ, နဘၣ်တူၢ်လိာ်, ဘၣ်မ့ၢ်ဂ့ၤတဘၣ်ဂ့ၤ ကနၣ်, တၢ်တ့လီၤနၤနၤလၢနဘၣ်ကနၣ်တၢ်အဂီၢ်, တၢ်တ့လီၤနခိၣ်သးဃံလၢနဘၣ်ဆိကမိၣ်တၢ်အဂီၢ်, တၢ်တ့လီၤနမဲာ်ချံလၢနကဘၣ်ထံၣ်တၢ်အဂီၢ်, နမဲာ်ချံတအိၣ်နဟးကျဲတဂၤတဘၣ်ဘၣ် နဘၣ်ကွဲသကိးလီၤ. အဃိန့ၣ် ယအဲၣ်ဒိးတဲတၢ်ကရၢကရိတဖုမ့ၢ်ဂ့ၤ, တၢ်ဘူၣ်တၢ်ဘါတဖုမ့ၢ်ဂ့ၤ, ပသုတဘၣ်တၢ်လံၣ်တၢ်လီလၢလံာ်ဖိတကဘျံးတဂ့ၤ, ပသုတဘၣ်တၢ်လံၣ်တၢ်လီလၢတၢ်ကတိၤကပုာ်လုာ်ဖိတဖျၢၣ်မ့ၢ်ဂ့ၤန့ၣ် ပလီၢ်သး ပလီၢ်သး, ခဲအံၤပှၤကလုာ်ကဘၣ်တၢ်ဆါအီၤဒ်သိးလၢ အဝဲန့ၣ် အီၣ်ဆါကၠိဒီး အီၣ်ဆါတဲဝဲဒၣ်လၢ ပှၤကညီစဲမံၤလံအဃိန့ၣ်ဒီး သးပၢအီၤသ့လီၤ, သးပၢအီၤန့ၣ်လီၤ, သးပၢအီၤအတူၢ်လိာ်ဝဲလီၤ. ဒ်န့ၣ်အသိးဆၢကတီၢ်မ့ၢ်ဘၣ်လၢ NUG မ့ၢ်န့ၢ်က့ၤတၢ်သဘျ့ဒီး မ့ၢ်ကဲထီၣ်ဖုပဒိၣ်သတူၢ်လၢ်က့ဖရူန့ၣ် ပှၤကညီစဲမံၤလံ, အဃိန့ၣ်တလိၣ်ဘၣ်. တုၤဂၤလၢအစဲမံၤမ့ၢ်ကဲထီၣ်ပဒိၣ်ဒီး ပက့ၤဃ့ပကိးမ့ၢ်တဟ့ၣ် ပကဘၣ်ဒုးအီၤဒီး NUG လီၤ. သုနၢ်ပၢၢ်ဧါ. ခီဖျိလၢ NUG န့ၣ် ခဲအံၤန့ၣ် အသးသမူကမူဝဲဒီးကဒိၣ်ထီၣ်အီၤန့ၣ် နၤယၤပှၤပဘၣ် ပမူဒါလၢပကဘၣ်စဲပမံၤ ခီဖျိလၢပတနၢ်ပၢၢ်ဘၣ် ပကဲခိၣ်ကဲနၢ်ပတနၢ်ပၢၢ်ဘၣ် ပှၤစဲတယူၤပမံၤအဃိန့ၣ် အဝဲကဲထီၣ်ဘၣ်ပဒိၣ်. တုၤလၢအကဲထီၣ်ပဒိၣ်လံဒီးအတဟ့ၣ်ဂ့ၤပကိးန့ၣ် ပကဘၣ်ဒုးကဒီး NUG လီၤ. နၢ်ပၢၢ်ဧါ. ထံၣ်ကၠိဘၣ်ကၢ အဝဲန့ၣ် ပဘၣ်ဒုးအီၤလီၤ. အဃိန့ၣ် ဒ်သိးပသုတဒုးဘၣ်အီၤတဂ့ၤအဂီၢ်န့ၣ် အဂ့ၤကတၢၢ်လၢတၢ်လၢအမၤဝဲ ပမ့ၢ်တနၢ်ပၢၢ်န့ၣ် ပတဘၣ်ဘံဘူဒီးအီၤဘၣ်. ပဘံဘူဒီးသ့ၣ်တခါလၢ ဖီၣ်ထီၣ်ကျိ ကျိ ဒုးသကိး တၢ်တဖုလၢအပျၢ်, ဒုးမ့ၢ်ပျၢ်လံဘျီန့ၣ် ပကဆ့ၣ်နီၤကွၢ်လီၤမဲာ်တဲသကိးလၢစပွဲခိၣ်လၢ ပကဒုးဒီးပဒိၣ်ပသီတဖု, ကဲအသီတဖုန့ၣ် ပကမၤအက့ၢ်အဂီၤဒ်လဲၣ် ပကွဲးလီၤဒီးတၢ်သိၣ်တၢ်သီ တဘျီဃီကညီအတၢ်ခွဲးတၢ်ယာ်ထဲန့ၣ် ပယီၤတၢ်ခွဲးတၢ်ယာ်ထဲန့ၣ် ကချ့ၣ်တၢ်ခွဲးတၢ် ကွဲးလီၤဘျီဃီ တူၢ်လိာ်သ့အသ့လံ okay ဘူး ဒိလီၤစ့ထး, အဝဲန့ၣ် ကညီက့ၤလၢကညီလီၤ, ကချ့ၣ်က့ၤကချ့ၣ်လီၤ, ပယီၤပယီၤက့ၤပယီၤလီၤ. ဝံၤလီၤ အဝဲန့ၣ် ပတူၢ်လိာ်သ့, အဝဲန့ၣ်မ့ၢ်ဘၣ်ဆဲမ့ၢ်ဆဲဘူးဒံး, မ့ၢ်ခဲအံၤန့ၣ် အမ့ၢ် ဟိၣ်မ့ၢ်ယီၤဒံၣ်မ့ၢ်ယီၤ ကိးမ့ၢ်ယီၤ ကါမ့ၢ်ယီၤန့ၣ် မၤတဂ့ၤ, မၤတဂ့ၤ လံာ်ဝဲန့ၣ်ထံၣ် ယတမၤဃုာ်ဘၣ် ယ community ဒ်လဲၣ် ယတဒုးသ့ၣ်ညါဘၣ်ယဲန့ၣ်, ဘၣ်မနုၤလဲၣ်, ယမၤသကိးဒီး အဝဲသ့ၣ်သ့ကျဲအိၣ်ဒီဒူၣ်ဒံး, တမ့ၢ်လၢယစဲမံၤတဖျၢၣ်မး ယမၤသကိးတသ့တမ့ၢ်ဘၣ်, ယမၤသကိးသ့ကျဲအိၣ်ဒီဒူၣ်လီၤ ယအဲၣ်ဒိးတဲယၤန့ၣ်, အဃိန့ၣ် ပဖိမုၣ်ဖိခွါမ့ၢ်ဂ့ၤ ပတံၤသကိးမ့ၢ်ဂ့ၤ ပှၤသူၣ်စၢ်သးဘီၣ် တၢ်အံးကူၣ်အံးဖးမ့ၢ်ဂ့ၤကျါန့ၣ် သုကဘၣ်ဟံးန့ၢ်အီၤ, သုဘၣ်တူၢ်လိာ်, သုတဘၣ်ထီၣ်ဆံးဘၣ်, သုတဘၣ်ထီၣ်ဆံးဘၣ်. ဘၣ်မနုၤလဲၣ်န့ၣ် ပတဲဝံၤလံ, ပတဲဝံၤလံ, အဝဲ ပှၤလဲၤဃ့ထံဃ့ကီၢ်လၢညါခီ ဖးဃဲလဲၤဃ့ထံဃ့ကီၢ်န့ၣ် တဲဝဲဒၣ် ပှၤကညီအိၣ်လၢသးလီၤခံလံဒ်န့ၣ်ဒ်န့ၣ် အဃိန့ၣ်န့ၣ် ဝဲခဲအံၤန့ၣ် ပဘၣ်ဒုးတၢ်တဒူၣ်န့ၣ်လီၤ. အဃိန့ၣ် ခဲအံၤတၢ်ဟဲမၤကဒီးဝဲလံာ်တကဘျံးဖိလၢ အဝဲန့ၣ် ပကဘၣ်စဲမံၤ အဆၢကတီၢ်မ့ၢ်ဘၣ်မ့ၢ်ကဲထီၣ်ဖုပဒိၣ်န့ၣ် ပဘၣ်ဒုးပဒိၣ်တဖုန့ၣ်လီၤ. သုနၢ်ပၢၢ်အီၤ အတဟ့ၣ်ပကိာ်ဘၣ်. အဃိန့ၣ် ပကညီအဘူၣ်အတီၢ် ပကညီဘၣ်မၤလီၤ. ပကညီကီၢ်ပကစၢ်ကဒုးန့ၢ်လီၤ. အဃိန့ၣ်န့ၣ် တလိၣ်စဲမံၤတၢ်လီၢ်နီတတီၤဘၣ်. ပကဒုးန့ၢ်က့ၤတခီ ပမ့ၢ်ဘၣ်စဲမံၤလၢကညီတဘၣ်ပယီၤတဘၣ်မ့ၢ်ဂ့ၤ, အဝဲန့ၣ် ပကီၢ်ကန့ၢ်က့ၤအဂီၢ်မ့ၢ်ဂ့ၤ, ဒီးပယီၤလၢထံလိာ်ခိၣ်တရိးကက့ၤခဲလၢာ်မ့ၢ်ဂ့ၤဒီး ပကစဲ ဟဲခဲကစဲခဲက ဟဲခဲမုၢ်ဆ့ၣ်စဲခဲမုၢ်ဆ့ၣ်, မ့မ့ၢ်လၢ ဘၣ်စဲမူထီၣ်လီၤ, ပှၤတဂၤကသံလီၤဒီး စဲမူထီၣ်ဂၤဒီး ပဒိၣ်သီတဖု ပဒိၣ်သီတဖုအတၢ်လဲၤကျဲတဘိဃီလီၤဒီး ယတမၤဘၣ်. အဃိန့ၣ် ယအဲၣ်ဒိးတဲပှၤကညီလၢဟီၣ်ခိၣ်ချၢခဲလၢာ် တၢ်ကတိၤဖိလၢအလုၢ်ဒိၣ်ပှ့ၤဒိၣ် ယနၢ်ဟူလၢတံၤသကိးဆၢဂၤ ယကတဲပၠးတထံၣ် တၢ်လၢပကဲထီၣ်ပှၤကညီ ပဘၣ်ထံၣ်တၢ်မ့ၢ်ရှဲ ထံၣ်တၢ်မ့ၢ်သ့ ထံၣ်တၢ်မ့ၢ်ဘၣ်, တၢ်ကတိၤလၢခံကတၢၢ် စီၤပၤနာ်က့န့ၣ် ပှၤကညီလီၤ. တိၢ်နီၣ်နီၤ, စီၤပၤနာ်က့ပှၤကညီလီၤ. ကီၢ်ခိၣ်နာ်က့ပှၤကညီလီၤ. ဒီးကမျၢၢ်နာ်က့ပှၤကညီလီၤ. ပှၤဃ့အီၣ်တၢ်လၢကျဲကပၤတဂၤနာ်က့ ပှၤကညီလီၤ, ကစၢ်တၢ်ဘၣ်ဒ့လီၤ. ဒီးပှၤဖီၣ်သံယာ်ဂီၤမုၣ်ကမဲဖိဃဲနာ်က့ ပှၤကညီလီၤ. ပကဘၣ်ထံၣ်ပှၤကညီန့ၣ်မ့ၢ်ပှၤကညီ, ပမ့ၢ်ထံၣ်ပှၤတဂၤအံၤအမ့ၢ်ပှၤကညီန့ၣ် ပသ့ၣ်ညါလၢပလုၢ်ပပှ့ၤအိၣ်လီၤ. ပကဘၣ်နၢ်ပၢၢ်, ပှၤဃ့အီၣ်တၢ်လၢကျဲတပှၤန့ၣ် ပှၤကညီလီၤ. ပှၤသံဖိလၢအတပိာ်ကျဲ ပှၤကညီလီၤ. မ်ပတၢ်ထံၣ်န့ၣ် ပှၤဝဲအံၤပှၤကညီလီၤ, ပကဘၣ်နၢ်ပၢၢ် တၢ်ဝဲအံၤကစၢ်တၢ်ဘၣ်ဒ့ပှၤကညီလီၤ. ဘၣ်ဆၣ်န့ၣ် အယံာ်ဆ့တဂၤတမံၤ တနီၤနီၤအယံာ်ဆ့အိၣ်လၢဃ့အီၣ်တၢ်, တနီၤနီၤအယံာ်ဆ့အိၣ်လၢ အဝဲအီၣ်ဟုၣ်တၢ်, တနီၤနီၤအယံာ်ဆ့အိၣ်လၢဒုးတၢ်, တနီၤနီၤအယံာ်ဆ့အိၣ်လၢပၢထံအီၣ်ကီၢ်, တနီၤနီၤအယံာ်ဆ့ပၢတၢ်တဘူၣ်တၢ်ဘါ, တနီၤနီၤအယံာ်ဆ့ကဲဘၣ်စီၤပၤ တၢ်ဝဲန့ၣ်န့ၣ် ကစၢ်ယွၤတၢ်ရဲၣ်တၢ်ကျဲၤခဲလၢာ်. အဃိန့ၣ် ပှၤကညီပဘၣ်ထံၣ်ပှၤကညီန့ၣ် ပှၤကညီလီၤ. မ့မ့ၢ်ဆၣ်ဖိကီၢ်ဖိ ဒ်သိးဟဲလၢဘဲးတလ့လၢထီကဆီ သိ တၢ်ကျါန့ၣ် ပတဲလၢဆၣ်ဖိကီၢ်ဖိ, အန့ၣ်ပတဲလၢဆၣ်ဖိကီၢ်ဖိ တသ့ၣ်ညါစုစံၣ်စုထွဲဘၣ်, အတသ့ၣ်ညါမ့ၣ်အူဂီၢ်မ့ၣ်အူလါဘၣ်, မ့ၣ်အူဂီၢ် မ့မ့ၢ်လၢကီၢ်ချၢ ဆၣ်ဖိကီၢ်ဖိတနီၤသ့ၣ်ညါမ့ၣ်အူဂီၢ်မ့ၣ်အူလါယံၤ, ဝဲပထံပကီၢ်ဒီး နလဲၤပျၢ်လီၤကွၢ် ဘဲးတလ့ကဆီကျါဒီး အမ့ၣ်အူဂီၢ်မ့ၣ်အူလါသ့ၣ်ညါဘၣ်, ခီနၢ်ကၠိကါတဲာ်သံကၠီ, အဃိန့ၣ်န့ၣ် ဆၣ်ဖိကီၢ်ဖိကဘၣ်မူဒ်သိးဆၣ်ဖိကီၢ်ဖိအလီၢ်, ပှၤကညီကဘၣ်မူဒ်သိးပှၤကညီအလီၢ်န့ၣ်, ယအဲၣ်ဒိးတဲကန့ၣ် ပကဲထီၣ်ခိၣ်နၢ် ပကဲထီၣ်ကမျၢၢ် ပကဲထီၣ်ပှၤကညီတဂၤန့ၣ် ပတၢ်ထံၣ်န့ၣ် ကဘၣ်ရှဲ ပယီၤဖိတဲဒၣ် လူကို လူလို မြင်ရတယ်, လူဖြစ်လာပြီဆိုရင် လူလို လူမြင်ရတယ်. အဃိန့ၣ် ယအဲၣ်ဒိးတဲလၢခံကတၢၢ်ထံၣ်ဒီး နၤဒီးယၤသ့ၣ်တဖၣ် ပမ့ၢ်ဒၣ်ပှၤတမှံၤဟဲဟးလၢဟီၣ်ခိၣ်လီၤ. ပမ့ၢ်ဒၣ် tourist တမ့ၢ်ဘၣ်. အဆၢကတီၢ်ဖဲဘၣ်န့ၣ် ပဘၣ်က့ၤဆူဟံၣ်ကိးဂၤဒဲးလီၤ. အဆၢကတီၢ်ဖဲဘၣ် ပဘၣ်က့ၤဆူဟံၣ်ကိးဂၤဒဲးလီၤ. ပကက့ၤပဟံၣ်အီၤန့ၣ် ပဟံၣ်အိၣ်ခံဖျၢၣ် လၢလရာ်ဖျၢၣ် အမူခိၣ်ဖျၢၣ်ဒီး ပကစၢ်ရ့ဒီး ဖဲပဟဲဟးဆၢကတီၢ် ပဟဲဟံး credit အဆၢကတီၢ်လီၤ. ပဟဲလၢဟီၣ်ခိၣ်မ့ၢ်ဒၣ် ပဟဲဟံး credit လီၤ. အဃိန့ၣ် ယအဲၣ်ဒိးတဲဘၣ်ယခိၣ်ယနၢ်သရၣ်သမါဖိမုၣ်ဖိခွါသ့ၣ်တဖၣ် အဲၣ်လီၤကွံလိာ်သး, ပကဲပှၤဘၣ်မူဘၣ်ဒါန့ၣ် ပဘၣ်အဲၣ်ပကမျၢၢ်, ပဘၣ်အဲၣ်ပထံဖိကီၢ်ဖိ, ပဘၣ်ပှၤလၢအဆံးကတၢၢ် ပဘၣ်ဒိသူၣ်ဒိသးကွၢ် တုၤလၢပှၤဝံဆါအီၣ်ထီၣ်ညၣ် 1 ကံလိတဂၤအလီၤဒၣ်လဲာ် ပဘၣ်အိၣ်ကွၢ် အိၣ်ကွၢ်, မ့ၢ်သ့န့ၣ်နုာ်လီၤအိၣ်စ့ၢ်ကီး လဲၤဝံဆါအီၣ်ကွၢ်လၢနကစၢ်. အခီပညီန့ၣ် ယအဲၣ်ဒိးတဲအဒိဒ်သိး အဝဲန့ၣ် မင်းအောင်လှိုင် သုးမီၤစိရိၤ ပၢအီၤတက့ၢ်, နမၢကွၢ် မင်းအောင်လှိုင် ဟးဝံဆါထီၣ်ညၣ်ကမၤဝဲဧါ. ဒီးယထံၣ်ဝဲ အဝဲန့ၣ် editor အဂီၢ်လၢအဝံဆါထီၣ်ညၣ်ဒီး ယဆိကမိၣ်ထံၣ်ဝဲဒီး အဃိန့ၣ် နကမၢကွၢ် ဖုထူစ့ဖိ ကွဲးထူဝ့ ဆါထီၣ်လၢကျဲကပၤ ဒီး အဃ့တၢ်မၤစၢၤဒ်သိးပှၤဃ့တၢ်မၤစၢၤတၢ်လိၣ် အမၤကသ့ဧါ. န့ၣ်ယအဲၣ်ဒိးတဲအံၤ, ပကဲစီၤပၤဒီးပသံလီၤ, ပကဲကီၢ်ခိၣ်ပသံလီၤ, ပကဲပှၤဘ့သမါပသံ, ကဲပှၤသံပသံ, ဘၣ်ဆၣ်န့ၣ်န့ၣ် တချုးသံန့ၣ် တဂၤလၢ credit န့ၣ် ဟံးန့ၢ်အီၤ, ဒီးခံထံၣ်တထံၣ်န့ၣ် ပမ့ၢ်ကဲဘၣ်ပှၤဘၣ်မူဘၣ်ဒါ ပကဲခိၣ်ကဲနၢ်န့ၣ် ဒိသူၣ်ဒိသးကွၢ်တဘျီဃီလၢ တုၤမ့ၢ်ယကဲခိၣ်ယနၢ် ဘၣ်မနုၤယဘၣ်ကဲခိၣ်ယနၢ်လဲၣ်န့ၣ် တမ့ၢ်လၢနဟဲအိၣ်ဖျဲၣ်န့ၢ်အီၤဘၣ်. နကွၢ်ထံဂၤန့ၣ် ကဲထီၣ်ညီကီၢ်ခိၣ်န့ၣ် အတမ့ၢ်ဘၣ်. ခီဖျိသးလၢပှၤထံၣ်နတကဲပဝး, နတၢ်ဖံးတၢ်မၤ, ပှၤကညီပှၤကွၢ်လၢတၢ်မၤ, သ့ၣ်ပှၤကွၢ်လၢအသး, သ့ၣ်တခိၣ်မ့ၢ်တသးပှၤဒိးတ့ၢ်ဒီးပှၤမၤမံဒုလီၤ. ပှၤကညီတဂၤမ့ၢ်တမၤတၢ်အိၣ်လီၤတဲာ်လဲၣ်လဲၣ်မ့ၢ်တမၤန့ၣ် မတၤမၤတတီၢ်ရၤနၢ်ခိၣ်နၢ်ဘၣ်. ပှၤလၢအတီၢ်ရၤနၢ်ခိၣ်နၢ်န့ၣ် ကဘၣ်မ့ၢ်အကွၢ်မဲာ်ကျိၤကွၢ်မဲာ်စ့, ဒီးကွၢ်မဲာ်လီၤသး, ဒီးဆီၣ်ထီၣ်နၤလီၤ. မ့မ့ၢ်ခိၣ်နၢ်လၢအဂ့ၤဝဲဝါဝဲဒီး ထံဖိကီၢ်ဖိအဲၣ်အီၤန့ၣ်, အမ့မ့ၢ်ဒၣ်က့ၤပှၤဖှီၣ်ဖိယာ်ဖိတဂၤဒၣ်လဲာ်, ဟးလၢကျဲပၤဒၣ်လဲာ်, အဆၢကတီၢ်ဘၣ် ဘၣ်ကဲကီၢ်ခိၣ် ဘၣ်ကဲကီၢ်ခိၣ်လီၤ. ဘၣ်မနုၤလဲၣ်, အတၢ်ဖံးတၢ်မၤဂ့ၤ, အသကဲးပဝးဂ့ၤ, အတၢ်ဒူသၢဂ့ၤ, အတၢ်အဲၣ်ပှၤလၢဃၢၤအိၣ်အဃိန့ၣ်န့ၣ် အဆၢကတီၢ်ဘၣ်န့ၣ် တုၤဝဲလၢပှၤဘၣ်မူဘၣ်ဒါလီၤ. အဃိန့ၣ်တုၤမ့ၢ်ပအဲၣ်ဒိးတဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်, KNU ခိၣ်နၢ်သ့ၣ်တဖၣ်, DKBA, BGF, PC ခိၣ်နၢ်သ့ၣ်တဖၣ်, ပဘၣ်အဲၣ်ပှၤလၢပဃၢၤ, ကစၢ်အဲၣ်ပှၤတၢ်ထံၣ်တၢ်သ့ၣ်ညါနၢ်ပၢၢ်, ပဘၣ်အိၣ်ဃူအိၣ်ဖိးဂ့ၤ, ပဘၣ်ဃူအိၣ်ဖိးဂ့ၤ, တစဲးခံဘၣ်, တကမၣ်ဘၣ်. ခီဖျိလၢပမၤကဲအံၤအဃိန့ၣ် ပဖိပလံၤလၢကီၢ်ချၢမ့ၢ်ဂ့ၤ ကီၢ်ပူၤမ့ၢ်ဂ့ၤ ဘၣ်လီၤလီၤဖးလၢတၢ်ထံၣ်တၢ်သ့ၣ်ညါနၢ်ပၢၢ်, ဘၣ်လီၤဒီးတုၤလၢပဒ်န့ၣ်အသိး, ခီဖျိလၢပလီၤမုၢ်လီၤဖးကဲအံၤအဃိန့ၣ် ပပှၤကညီကဘၣ်တုၤလၢတၢ်မၤနၢၤဖီတၢၣ်, ကဘၣ်တုၤလၢတၢ်သဘျ့, ကဘၣ်တုၤလၢအိၣ်ဒီးထံဒီးကီၢ်န့ၣ် လဲၤတုၤတသ့ဘၣ်, လဲၤတုၤတသ့ဘၣ်. လၢတၢ်ဘၢၣ်စၢၤန့ၣ် ကလုာ်ဒူၣ်စိသ့ၣ်တဖၣ်ထုးန့ၢ်ဝဲတၢ်ခွဲးတၢ်ယာ်အီၤတုၤထံလၢနဝၤ. အဃိန့ၣ် တၢ်ကတိၤလၢခံတၢ်ညဲၣ်ဒီးတဲကလီၤ. တၢ်လၢပမ့ၢ်တနၢ်ပၢၢ်န့ၣ် မၤနၢၤကၠိတဂ့ၤ, ထံဖိကီၢ်ဖိသ့ၣ်တဖၣ် မ့ၢ်တသ့ၣ်ညါထွဲတၢ်ဂ့ၢ်တခါတခါဒီး တဘၣ်မၤတဂ့ၤ. ဒီးအဂၤတခါန့ၣ် တၢ်လၢပကဒီးကဆီန့ၣ် ပကဘၣ်သ့ၣ်ညါဆိအမူးအဖးလီၤတံၢ်လီၤဆဲး အမူးအဖးနမ့ၢ်တသ့ၣ်ညါန့ၣ်ထီၣ်တဂ့ၤ. ခဲကနထီၣ်တုၤလၢကဆီခိၣ်မး ပှၤကနၣ်နတၢ်ဒုးအမူးအဖး နတဲမ့ၢ်တဘၣ်ဘၣ်န့ၣ် နမဲာ်ကဆှး, ဒီးပှၤထံၣ်နတၢ်ဂံၢ်စၢ်. အဝဲန့ၣ်မ့ၢ်တၢ်ကတိၤလၢခံကတၢၢ်, ဒီးခံထံၣ်တထံၣ်န့ၣ် ခိၣ်နၢ်ခဲလၢာ်ခဲဆ့ ယအဲၣ်ဒိးတဲသု ဒိသူၣ်ဒိသးကွၢ်လၢသုထံဖိကီၢ်ဖိအဂီၢ်, မ့မ့ၢ်လၢတၢ်ကရၢကရိဒီးတၢ်ကရၢကရိ, မ့မ့ၢ်လၢနီၢ်သးဒီးနီၢ်သး, မ့မ့ၢ်လၢသုးဒီးသုး, မ့မ့ၢ်လၢပဒိၣ်ဒီးပဒိၣ်, ပမ့ၢ်ကဲထီၣ်ခိၣ်ကဲထီၣ်နၢ်လံန့ၣ် ကစၢ်ယွၤဟ့ၣ်ဝဲတၢ်သ့ၣ်ညါနၢ်ပၢၢ်လၢပကဘၣ်ဒိသူၣ်ဒိသး, ပဘၣ်ပၢထံပကီၢ်, ပဘၣ်ပၢဖိပလံၤ, ပဘၣ်ပၢပကမျၢၢ်, ပၢလၢတၢ်အဲၣ်တၢ်ကွံ, တဘၣ်ပၢလၢတၢ်ကိၢ်တၢ်ဂီၤတဂ့ၤ, ပၢလၢတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်မုာ်တၢ်ခုၣ်န့ၣ် မ့ၢ်တၢ်ကတိၤလၢခံကတၢၢ်လီၤ. တၢ်ဘျုးယွၤဆိၣ်ဂ့ၤ ယပှၤကလုာ်လၢကီၢ်ချၢခဲလၢာ်တက့ၢ်. တမ့ၢ်လၢယလီၤသ့သးဘၣ်, မ့ၢ်ဒၣ်တဲနၢ်ပၢၢ်တဲသကိး. တၢ်ဘျုး.